ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤအံၤဒုန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိတခါဖိမ့ၢ်နီၤ, ဘၣ်ဃးလၢသုးက့ယဲၢ်တကပၤနီၤ, ဒီးပသ့ၣ်ညါဘၣ်ဝဲဒၣ်လၢနီၤ အဝဲဒၣ် DKBA ပူၤဘံၣ်နီၤ အကရူၢ်တဖၣ်မ့ၢ်နီၤ, ဒီးပယီၤသုးမီၤစိရိၤသ့ၣ်တဖၣ်နီၤ အဝဲသ့ၣ်မၤအါထီၣ်ဝဲဒၣ်အသုးဂံၢ်ဘါအါဂီၢ်ဂီၢ်နီၤ, အဝဲလၢအဝဲဒၣ်ဖၣ်ပူၣ်ဟီၣ်ကဝီၤနီၤ လၢမ့ၢ်ဝဲဒၣ်ဝီဒူသဝီတကပၤန့ၣ်လီၤ. နကဘၣ်တၢ်ကစီၣ်သ့ၣ်တဖၣ်အံၤဒုန့ၣ် မ့ၢ်တၢ်လၢလီၤသးတမုာ်စ့ၢ်ကီးဘၣ်နီၤ, တၢ်ပာ်ဖှိၣ်ထီၣ်သးတခါအံၤ တမ့ၢ်ထဲလၢ ပူၤဘံၣ်သုးမုၢ်ဒိၣ်တခါဧိၤဘၣ်နီၤ, ပၣ်ဃုာ်ဝဲဒၣ်ဃုာ်လၢ BGF သ့ၣ်တဖၣ်နီၤ လၢအတိစၢၤမၤစၢၤဝဲဒၣ်ပယီၤသုးသ့ၣ်တဖၣ်နီၤ လၢကဟဲက့ၤဟံးန့ၢ်ဝဲဒၣ် ကညီဟီၣ်ကဝီၤနီၤသ့ၣ်တဖၣ်န့ၣ်လီၤ. အဝဲဒၣ်တၢ်ဂ့ၢ်အံၤဒုန့ၣ် ပှၤတဲဒုးသ့ၣ်ညါအီၤဒုန့ၣ် အခီပညီန့ၣ်မ့ၢ်ဝဲဒၣ်နီၤ ဘၣ်ဃးလၢ KNU နီၤ ကညီဒီကလုာ်စၢဖှိၣ်ကရၢနီၤ သုးက့နီၣ်ဂံၢ်ယဲၢ် လၢမုၢ်တြီၢ်ကီၢ်ရ့ၣ်တကပၤဖၣ်ပူၣ်ဟီၣ်ကဝီၤမ့ၢ်နီၤ, ဘၣ်ဃးလၢဝီဒူဟီၣ်ကဝီၤန့ၣ်နီၤ ပယီၤသုးဒီး BGF ဒီး DKBA ပူၤဘံၣ်နီၤ ဘၣ်တၢ်ဖီၣ်ပျံၤအီၤလၢ သီခါပီဒီမုၢ်မ့ၢ်နီၤ သ့ၣ်တဖၣ်န့ၣ်မ့ၢ်နီၤ အသုးသ့ၣ်တဖၣ်န့ၣ်နီၤ အဝဲသ့ၣ်မၤပှဲၤထီၣ်ဝဲဒၣ်အသုးဂံၢ်ဘါအါဂီၢ်ဂီၢ်နီၤ လၢသုးက့ယဲၢ်တကပၤ ထီဘိဖိတဂၤတဲဝဲပျးဝဲဒၣ်မ့ၢ်နီၤ. ဒီးဖဲန့ၣ်နီၤ ပသ့ၣ်ညါဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢနီၤ သုးက့နီၣ်ဂံၢ်ယဲၢ်ဟီၣ်ကဝီၤအပူၤန့ၣ်နီၤ ဖၣ်ပူၣ်သုးကလၢၤအပူၤနီၤ ပယီၤသုးမီၤစိရိၤလၢအဟဲမၤပှဲၤဒၣ်သုးဂံၢ်ဘါတဖၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ခးအဝဲသ့ၣ်လၢတၢ်ဘၢၣ်စၢၤလၢဝီဒူသဝီဃၢၤအဃိန့ၣ်နီၤ ပသ့ၣ်ညါဝဲဒၣ်လၢ ပယီၤသုးမီၤစိရိၤအသုးသ့ၣ်တဖၣ်ဘၣ်ဂုာ်က့ၤအခံမ့ၢ်နီၤ ခီဖျိလၢသုးက့နီၣ်ဂံၢ်ယဲၢ်သ့ၣ်တဖၣ်ခးအဝဲသ့ၣ်ဒီး အဝဲသ့ၣ်ဘၣ်ဒိဘၣ်ထံးဝဲဒၣ် အိၣ်ဝဲဒၣ်မ့ၢ်နီၤ လၢကဟဲထီၣ်ဝဲဒၣ်လၢဖၣ်ပူၣ်အဂီၢ်န့ၣ် ကကီဝဲနီၤ လၢအဝဲသ့ၣ်အဂီၢ်အဃိန့ၣ်နီၤ အဝဲသ့ၣ်ဂုာ်က့ၤအခံနီၤ တချုးလၢအဝဲဒၣ်တၢ်ဒုးကဲထီၣ်ဒံးဘၣ်အဆၢကတီၢ်န့ၣ်မ့ၢ်နီၤ ပသ့ၣ်ညါဝဲဒၣ်လၢ BGF နီၤ ဒီးအပှၤသုးဖိတနီၤ ပၣ်ဃုာ်ဝဲဒၣ်လၢပယီၤကျါ မ့မ့ၢ်လၢ DKBA တဖၣ်အံၤဒုန့ၣ် ဟဲအိၣ်ဆီလီၤအသးလၢသုးက့ယဲၢ်နီၤ ကီၢ်ဆၢတကပၤနီၤ ပသ့ၣ်ညါဘၣ်ဝဲဒ်န့ၣ်နီၤ အဝဲသ့ၣ်သၢဖုန့ၣ်နီၤ ပာ်ဖှိၣ်မၤသကိးတၢ်နီၤ ဖဲသုးက့ယဲၢ်လဲၤခးအဝဲသ့ၣ်ဒီး အဝဲသ့ၣ်ဂုာ်က့ၤဝဲဒၣ်အလီၢ်ခံဝံၤအဆၢကတီၢ် ဖဲဝီဒူဟီၣ်ကဝီၤပူၤန့ၣ်မ့ၢ်နီၤ အဝဲသ့ၣ်မၤအါထီၣ်ဝဲဒၣ်အသုးန့ၣ် အါအါဂီၢ်ဂီၢ်နီၤ တၢ်တယာ်ဝဲဒၣ်လၢ BGF ဒီး DKBA ပူၤဘံၣ်အပှၤသ့ၣ်တဖၣ်န့ၣ် ကအိၣ်ဝဲဒၣ်300မ့ၢ်နီၤ ဒီးအါန့ၢ်န့ၣ်န့ၣ် 300န့ၣ်မ့ၢ်တကးဘၣ်နီၤ ယဆိကမိၣ်လၢအါန့ၢ်န့ၣ် အဝဲန့ၣ်န့ၣ် အိၣ်သ့မ့ၢ်နီၤ အဝဲဒၣ်ပသ့ၣ်ညါဒၣ်လၢသုးက့ယဲၢ်နီၤ ပဘၣ်ဒၣ်လၢတၢ်မဲာ်ညါတဂၤစံးဝဲဒၣ် ပသ့ၣ်ညါဘၣ်ဝဲဒၣ်ဒ်န့ၣ်မ့ၢ်နီၤ ဒီးခီဖျိလၢအပူၤကွံာ်အီၤဒုန့ၣ်နီၤ ပသ့ၣ်ညါဝဲဒၣ်လၢ သုးက့ယဲၢ်ဟီၣ်ကဝီၤလၢမုၢ်တြီၢ်ကီၢ်ရ့ၣ်နီၤ တကပၤန့ၣ်မ့ၢ်နီၤ BGF သုးဖိသ့ၣ်တဖၣ်န့ၣ် အဝဲသ့ၣ်မၤစၢၤဝဲဒၣ်ဒုၣ်ဒါနီၤ ဒီးဟးနဲၣ်ဝဲကျဲနီၤ ဟးဆှၢန့ၢ်ဝဲဒၣ်တၢ်အီၣ်တၢ်အီနီၤ မၤသူၣ်ဖှံသးညီဝဲဒၣ်ပယီၤသုးမီၤစိရိၤသ့ၣ်တဖၣ်အဃိန့ၣ် လၢသုးက့ယဲၢ်နီၤ BGF သ့ၣ်တဖၣ်ဘၢၣ်စၢၤန့ၣ် တၢ်ထံၣ်ကမၣ်အိၣ်လိာ်သးနီၤ တၢ်ပာ်ဒ့ၣ်ပာ်ကမၣ်အိၣ်လိာ်သးနီၤ တၢ်တနာ်အီၤန့ၢ်လိာ်သးဟဲအါထီၣ်မ့ၢ်နီၤ ဘၣ်မနုၤအဃိလၢ BGF သ့ၣ်တဖၣ်န့ၣ် တဲလိာ်သးလၢအဲၣ်ပှၤကညီနီၤ ကမၤတၢ်လၢပှၤကလုာ်အဂီၢ် ဒီးကိးလီၤသးလၢကညီဒီကလုာ်သုးမုၢ်ဒိၣ်ဒီး အဝဲသ့ၣ်မၤစၢၤဝဲဒၣ်ဒုၣ်ဒါနီၤ လၢဒ်သိးဒီးဟဲက့ၤဟံးမၤလီၤပှီၢ်က့ၤဝဲဒၣ်ကညီဟီၣ်ကဝီၤသ့ၣ်တဖၣ်န့ၣ် ကညီဖိကဒဲကဒဲနီၤ ခီဖျိလၢအဝဲသ့ၣ် BGF သ့ၣ်တဖၣ်အိၣ်မူဝဲဒ်န့ၣ်အဃိန့ၣ် တၢ်နာ်လိာ်သးကဒဲကဒဲန့ၣ် စံးလီၤစှၤလီၤဝဲမ့ၢ်နီၤ တၢ်အိၣ်သးတခါဖီခိၣ်န့ၣ်နီၤ ပသ့ၣ်ညါဒၣ်လၢသုးခိၣ်မီၢ်သိးစ့ၢ်ကီးနီၤ တဲဝဲဒၣ်လၢအလဲၤဝဲဒၣ်ဒ်သိးဒီးပယီၤ အတၢ်ပညိၣ်ကွၢ်စိနီၤ တပ်မတော်ရေးသုံးပါး န့ၣ် BGF သ့ၣ်တဖၣ်ဟံးဂၢၢ်ကျၢၤဃာ်ဝဲဒၣ်ကျၢၤမုၢ်စုမ့ၢ်နီၤ အဃိန့ၣ် တုၤမ့ၢ်လၢအမ့ၢ်ဟံးဝဲဒၣ် ပယီၤသုးမုၢ်ဒိၣ်နီၤ အရေးသုံးပါး တခါအဖီခိၣ်န့ၣ် ပသ့ၣ်ညါဝဲဒၣ်လၢအဝဲသ့ၣ်န့ၣ် သးအိၣ်ဝဲဒၣ်လၢပယီၤအဖီခိၣ်နီၤ ကမၤသကိးတၢ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒ်န့ၣ် အတအိၣ်ဘၣ် သနာ်က့န့ၣ် လၢတၢ်ရ့လိာ်မုာ်လိာ်အပတီၢ်ဒ်န့ၣ်မၤဝဲနီၤ လၢကဘၣ်က့ၤပာ်ဖှိၣ်မၤသကိးတၢ်ဒီးကဒုးလီၤပှီၢ်ဝဲဒၣ်သုးမီၤစိရိၤတခါအဖီခိၣ်န့ၣ် အဝဲသ့ၣ်တၢ်ပညိၣ်ကွၢ်စိတအိၣ်ဘၣ် အတၢ်မုၢ်လၢ်လၢကဟံးက့ၤဝဲဒၣ်ဟီၣ်ကဝီၤသ့ၣ်တဖၣ်န့ၣ် တအိၣ်ဘၣ်န့ၣ် ပထံၣ်ဝဲဒၣ်ဖျါတြၢၢ်ကလာ်န့ၣ်လီၤမ့ၢ်နီၤ အဃိန့ၣ် ဆၢကတီၢ်ခဲအံၤန့ၣ် ပသ့ၣ်ညါဒၣ်လၢ BGF သုးသ့ၣ်တဖၣ်နီၤ ပာ်ဖှိၣ်ထီၣ်သးမၤသကိးတၢ်ဒီးပယီၤသုး လၢတၢ်ဂ့ၢ်သ့ၣ်တဖၣ်ကပီၢ်ထီၣ်ဖျါထီၣ်ဝဲအဂီၢ်န့ၣ် ပသ့ၣ်ညါဒၣ်လၢနီၤ တၢ်ဆဲးကျိးဒၣ်လၢ BGF ခိၣ်နၢ်သ့ၣ်တဖၣ်နီၤ သနာ်က့န့ၣ် တၢ်ဆဲးကျိးအဝဲသ့ၣ်တန့ၢ်ဘၣ်မ့ၢ်နီၤ ဘၣ်မနုၤလဲၣ်ဒီးထီဘိန့ၣ် ပသ့ၣ်ညါဒၣ်လၢ BGF သ့ၣ်တဖၣ်နီၤ အဝဲသ့ၣ်ဂ့ၢ်လိာ်ဝဲဒၣ်လၢတမၤစၢၤဝဲဒၣ်ပယီၤဘၣ်နီၤ လၢတမၤသကိးလၢပယီၤဘၣ် မ့ၢ်လၢတၢ်မဲာ်ညါနီၤ သုးဖိလၢတၢ်မဲာ်ညါသ့ၣ်တဖၣ်န့ၣ် ပာ်ဖျါဒၣ်နီၤ ထံၣ်ဝဲလၢမဲာ်သၣ်ချံဒီး သ့ၣ်အဝဲဒၣ်ပာ်ဖျါဝဲဒၣ်ကမျၢၢ်သ့ၣ်တဖၣ်ဒီး ကမျၢၢ်သ့ၣ်တဖၣ်စ့ၢ်ကီးဒီး ပာ်ဖျါထီၣ်က့ၤလၢတၢ်ကစီၣ်သန့သ့ၣ်တဖၣ် တၢ်ကစီၣ်သန့သ့ၣ်တဖၣ်ပာ်ဖျါဝဲဒၣ် ထီဘိန့ၣ် ပနၢ်ဟူဝဲဒၣ်ထီဘိလီၤမ့ၢ်နီၤ အဝဲဒုးတမ့ၢ်တၢ်လိာ်ကွဲးဘၣ် မ့ၢ်တၢ်နီၢ်ကီၢ်နီၤ အိၣ်ဒီး သက်သေအထောက်အထားလီၤနီၤ ဘၣ်မနုၤလဲၣ်န့ၣ် ပကညီဖိသ့ၣ်တဖၣ်န့ၣ် ကတီၤသးနီၤ ကညီဖိကဒဲကဒဲ ဒ်သိးဒီးတၢ်ဘၣ်ဂ့ၤဂ့ၤ တၢ်ခးသံလိာ်သးသုတအိၣ်တဂ့ၤအဂီၢ်န့ၣ် အဝဲသ့ၣ် ထိန်းချုပ်ဝဲဖးန့ၢ်ဖိညါမ့ၢ်နီၤ သနာ်က့န့ၣ် လၢ BGF သ့ၣ်တဖၣ်ဒီး လၢစုဒုၣ်တီၤဖီလာ်သ့ၣ်တဖၣ်ဒီး မၤသကိးလၢပယီၤဒီးဆှၢဝဲဒၣ်ဒုၣ်ဒါတၢ်အီၣ်နီၤ ကဲသိးဒုၣ်ဒါနီၤ ဟ့ၣ်ကူၣ်ဟ့ၣ်ဖးဝဲဒၣ်ဒုၣ်ဒါမ့ၢ်ဂ့ၤ ဒုၣ်ဒါဟ့ၣ်ကူၣ်ဟ့ၣ်ဖးဝဲသ့ၣ်မ့ၢ်ဂ့ၤနီၤ ဒီးပထံၣ်ဝဲဒၣ်လၢကမျၢၢ်သ့ၣ်တဖၣ်လၢသုးက့ဃု သုးက့နွံတကပၤစ့ၢ်ကီးနီၤ ကစီၤတၢ်အီၣ်တၢ်အီနီၤ ပပာ်ဖဲဃုသးတခါအဖိလီၤန့ၣ် ဟံၣ်တဖျၢၣ်မးန့ၣ် ကၠီၤန့ၢ်ဒၣ်ခံထၢၣ်လီၤ. မ့ၢ်အါန့ၢ်ခံထၢၣ်န့ၣ် အဝဲသ့ၣ်ဃုထံၣ်ဝဲတၢ်ကမၣ်လၢကမျၢၢ်သ့ၣ်တဖၣ်ဖီခိၣ်လၢ ပာ်ဒ့ၣ်ပာ်ကမၣ်ဒၣ်လၢဟးမၤစၢၤဝဲဒၣ် သုးလၢအထီဒါဝဲဒၣ်ပယီၤသုးမီၤစိရိၤသ့ၣ်တဖၣ်န့ၣ်လီၤ. ပသ့ၣ်ညါစ့ၢ်ကီးနီၤ ဖဲမုၢ်ကီၢ်အီၤဒုန့ၣ် ကဲသိးပတဲအသိးန့ၣ် လၢပယီၤသုးလၢအိၣ်ဝဲဒၣ်လၢဖၣ်ပူၣ်တကပၤမ့ၢ်နီၤ ဖၣ်ပူၣ်သုးကလၢၤတကပၤန့ၣ် အဝဲသ့ၣ်ခးလီၤဝဲဒၣ်ကျိဖးဒိၣ်နီၤ 120 မမ နီၤ 122 မမ နီၤ ခးလီၤဝဲဒၣ်လၢသဝီပူၤန့ၣ် ဖဲန့ၣ် ပသ့ၣ်ညါဒၣ်လၢ ကမျၢၢ်သ့ၣ်တဖၣ်တၢ်ဘၣ်ဒိဘၣ်ထံးနီၤ ဟံၣ်ဃီဂီၤဂီၤအိၣ်ဝဲဒၣ်ထီဘိလီၤမ့ၢ်နီၤ. ဒီးတကးဒံးဘၣ်န့ၣ် ပသ့ၣ်ညါစ့ၢ်ကီးလၢကမျၢၢ်သ့ၣ်တဖၣ်တၢ်ဘၣ်ဒိဘၣ်ထံးန့ၣ် ဖဲဟီၣ်ကဝီၤသ့ၣ်တဖၣ်န့ၣ် ပသ့ၣ်ညါဒၣ်လၢ ကညီကလုာ်ဒူၣ်သုးမုၢ်ဒိၣ်လၢတၢ်မဲာ်ညါသ့ၣ်တဖၣ်တဲဒုးသ့ၣ်ညါဝဲဒၣ်ဒ်န့ၣ်မ့ၢ်နီၤ. ကတၢၢ်တံၢ်နီၤ သုးကလၢၤ အမဲာ်ညါမ့ၢ်နီၤ မုၢ်တြီၢ်ကီၢ်ရ့ၣ်တကပၤန့ၣ်မ့ၢ်နီၤ ပသ့ၣ်ညါဒၣ်လၢပယီၤသုးမီၤစိရိၤသ့ၣ်တဖၣ်လၢအပူၤကွံာ်န့ၣ် အဝဲသ့ၣ်ပျၢ်ကွံာ်ဝဲမ့ၢ်နီၤ ဒ်သိးကဟဲက့ၤမၤန့ၢ်က့ၤဝဲအဂီၢ်ဒ်န့ၣ် ကျဲးစၢးဝဲနီၤ. ဒီးတကးဒံးဘၣ်န့ၣ် အဒၣ်က့ၤဆီလီၤက့ၤသးနီၤ ကဟဲက့ၤတုၤစ့ၢ်ကီးလၢပၣ်ဖုၣ်ကန့ၢ်အဂီၢ်န့ၣ် ဂုာ်ကျဲးစၢးနီၤ. တကးဒံးဘၣ်န့ၣ် ကဲသးဒီးအဝဲသ့ၣ်ကဟဲက့ၤထီၣ်န့ၢ်အဂီၢ်ဒီး ကွဲမုာ်ဝဲဒၣ်လွဲန့ၢ်ဝဲဒၣ် DKBA နီၤ ဘိးဘံၣ်သ့ၣ်တဖၣ် ပှၤမ့ၢ်ဂ့ၤ BGF ဘိးလၢ်ကၠဲးသ့ၣ်တဖၣ်နီၤ အပှၤသ့ၣ်တဖၣ် ဒ်သိးဒီး တၢ်က့ၤဆှၢဝဲသ့ၣ်လၢအသုးကလၢၤဒၣ်ဝဲသ့ၣ်တဖၣ်ကန့ၢ်အဂီၢ်ဒီး ကမၤန့ၢ်က့ၤဝဲဒၣ်ကညီကီၢ်သ့ၣ်တဖၣ်ကန့ၢ်အဂီၢ်ဒ်န့ၣ် အဝဲသ့ၣ်ကျဲးစၢးဝဲသပှၢ်ကတၢၢ်လီၤမ့ၢ်နီၤ. ဒီးတကးဒံးဘၣ်န့ၣ် အဝဲသ့ၣ်ဆှၢ အကဘီယူၤသ့ၣ်တဖၣ် ကျဲးစၢးဝဲ ဆှၢန့ၢ်အပှၤသ့ၣ်တဖၣ်တၢ်အီၣ်တၢ်အီမ့ၢ်ဂ့ၤနီၤ ဆှၢလီၤဝဲဒၣ်နီၤ ကျိချံပှၤသၣ်မ့ၢ်ဂ့ၤနီၤ ဒ်သိးဒီး အဝဲသ့ၣ်ကဟဲက့ၤမၤန့ၢ်က့ၤဝဲဒၣ်တၢ်လီၢ်သ့ၣ်တဖၣ်န့ၣ်လီၤ. လီၤဆီဒၣ်တၢ်နီၤ ခဲကဲအံၤဒ်န့ၣ် ပသ့ၣ်ညါဝဲဒၣ်လၢနီၤ လၢညါခါပထံၣ်ဝဲဒၣ်လၢပယီၤသုး လၢဘၣ်ဃးလၢ DKBA တကပၤအံၤဒ်န့ၣ် ဂံၢ်ဘါစၢ်ဝဲတယံာ်ဘၣ်ဒီး ပသ့ၣ်ညါဝဲဒၣ်လၢသုးက့နွံသ့ၣ်တဖၣ်ပာ်ကတုၤတၢ်ခးဒီးအဝဲသ့ၣ်ဒီးတၢ်တခးအဝဲသ့ၣ်လၢဘၣ်ဝံၤအလီၢ်ခံဒီး ပထံၣ်ဝဲဒၣ်လၢအဝဲသ့ၣ် ပာ်ဖှိၣ်ဒီးအသုးမုၢ်သံၣ်ဘိအါထီၣ်ဂီၢ်ထီၣ်ဒီး ခဲကဲအံၤဒ်န့ၣ် တၢ်သးတမံဝဲဒၣ် KNLA အသိးန့ၣ် အဝဲသ့ၣ်ဟဲက့ၤထီဒါက့ၤဝဲဒၣ်နီၤ KNLA နီၤ ဟဲက့ၤမၤစၢၤဝဲဒၣ်ပယီၤသ့ၣ်တဖၣ်နီၤ ပထံၣ်ဝဲဒၣ်တြၢၢ်ကလာ်ဖျါဝဲဒၣ်နီၤ ပျီပျီဆှဲဆှဲနီၤ တမ့ၢ်ထဲလၢ သုးက့ယဲၢ်တကပၤဘၣ်နီၤ လၢသုးက့ဃုတကပၤစ့ၢ်ကီး အဝဲသ့ၣ်ဂုာ်ကျဲးစၢးနီၤ ဟဲက့ၤသန့ၤက့ၤဝဲဒၣ်အမိၢ်ပၢ်နီၤ လၢ ညါခါအဘုၣ်လီၤတ့ၢ်ဝဲသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်နီၤ ပထံၣ်စ့ၢ်ကီးနီၤ ဖဲအပူၤကွံာ်စ့ၢ်ကီးန့ၣ် DKBA နီၤ BGF PC သ့ၣ်တဖၣ်န့ၣ် ပာ်ဖှိၣ်ထီၣ်ဖှိၣ်လိာ်သးနီၤ တဲသကိးဘၣ်ဃးတၢ်ဃူတၢ်ဖိးမ့ၢ်ဂ့ၤနီၤ ဒီးတကးဒံးဘၣ်န့ၣ်နီၤ ကဲသးဒီးကဆီၣ်ထွဲဝဲဒၣ်ပယီၤသုးမီၤစိရိၤဒီးကဟံးန့ၢ်ဝဲဒၣ်ပယီၤသုးမီၤစိရိၤတၢ်ဘံၣ်တၢ်ဘၢနီၤ ကဲသးဒီး ကမျၢၢ်သ့ၣ်တဖၣ်သုတထံၣ်ဘၣ်တၢ်ကီတၢ်ခဲတဂ့ၤအဂီၢ်န့ၣ် အဝဲသ့ၣ်ပျးဝဲဒ်န့ၣ်မ့ၢ်နီၤ ပျးဝဲဒၣ်မံၤအလဲၣ်ဒ်န့ၣ်တခါအဖီခိၣ်န့ၣ်နီၤ မ့ၢ်တၢ်လၢလီၤသးတမုာ်ဒိၣ်မးနီၤ လၢညါခါတဘျီခါဒီး ပထံၣ်မးသးလၢ ဘူးစ့ဝါသ့ၣ်နီၤ DKBA သ့ၣ်တဖၣ်န့ၣ်မ့ၢ်နီၤ ဆိကမိၣ်လၢကဂဲၤဆၢထၢၣ်နီၤ ကမၤတၢ်လၢပှၤကလုာ်အဂီၢ်တဖျုးဖျုး သနာ်က့န့ၣ် ပသ့ၣ်ညါစ့ၢ်ကီးလၢဆၢကတီၢ်ခဲအံၤန့ၣ် လူၤပိာ်ထွဲဝဲဒၣ် BGF သ့ၣ်တဖၣ်အခံနီၤ တုၤလီၤတီၤလီၤဒီးဖျါဝဲဒၣ်တြၢၢ်ကလာ်လီၤမ့ၢ်နီၤ စးလၢ BGF ထုးထီၣ်ဝဲဒၣ် လၢကဟံးတၢ်ဘံၣ်တၢ်ဘၢလၢပယီၤသုးအဂီၢ်ဒီး ပထံၣ်စ့ၢ်ကီးလၢတဘျီဃီန့ၣ် DKBA သ့ၣ်တဖၣ်န့ၣ် ထုးထီၣ်ပာ်ဖျါထီၣ်ဝဲဒၣ်အလံာ်ဘိးဘၣ်ပာ်ဖျါစ့ၢ်ကီးမ့ၢ်နီၤ. သနာ်က့အံၤန့ၣ် နီၢ်နီၢ်အံၤန့ၣ် ပမ့ၢ်ဒၣ်ပှၤတကလုာ်ဃီဒီး ပဘၣ်မ့ၢ်ပှၤသ့ၣ်တဖၣ်လၢနၢ်ပၢၢ်အသးနီၤ ကဘၣ်ဆီၣ်ထွဲလိာ်သးနီၤ ဒ်လၢ ပယီၤသုးသ့ၣ်တဖၣ်န့ၣ် အတၢ်အၢတၢ်သီန့ၣ် အိၣ်ဝဲဒၣ်အါမးနီၤ ပှၤအါဂၤထံၣ်ဝဲနီၤ ကမျၢၢ်သ့ၣ်တဖၣ်ထံၣ်ဝဲ သ့ၣ်ညါဝဲနီၤ ပယီၤတၢ်မၤအၢမၤသီနီၤ တၢ်မၤဟးဂူာ်ဟးဂီၤဝဲဒၣ်ကီၢ်ပယီၤဒီတဘ့ၣ်န့ၣ် ပှၤထံၣ်ဝဲကိးဂၤဒဲးလီၤ. ဘၣ်မနုၤလၢသုးလၢအလီၤဖးသ့ၣ်တဖၣ်မ့ၢ်တဃုဝဲတထံၣ်ဘၣ်လဲၣ်နီၤ ဟးဆါဝဲဒၣ်ကမျၢၢ်မံၤသ့ၣ်တဖၣ်နီၤ ပထံၣ်ဝဲဒၣ်တြၢၢ်ကလာ်လီၤ. လၢတၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် အဝဲသ့ၣ်ဒၣ်ဝဲန့ၣ် အိၣ်ဒၣ်အကစၢ်ဒၣ်ဝဲဆၢတဲာ်ဝဲဒၣ်လၢကဟံးန့ၢ်တၢ်ဘံၣ်တၢ်ဘၢကမျၢၢ်အဂီၢ် နီၢ်နီၢ်ဒ်န့ၣ် ကမျၢၢ်န့ၣ် တမ့ၢ်လၢအစ့ၣ်ဝံၤစါလၢ ကလဲၤဟ့ၣ်တၢ်ဖးဘၣ်နီၤ မၢလဲၤသံကွၢ်ပျးဝဲကမျၢၢ်ထံဖိကီၢ်ဖိသ့ၣ်တဖၣ် လၢ social media ပူၤမ့ၢ်ဂ့ၤနီၤ လဲၤဒိးန့ၢ်အီၤတၢ်အိၣ်မူဒီးပာ်ဖျါထီၣ်သးနီၤ သုစ့ၣ်ဝံၤစါ ပယီၤတၢ်ဃုထၢသ့ၣ်တဖၣ်အံၤနီၤ မ့ၢ်သုတူၢ်လိာ်သ့ဧါန့ၣ် လဲၤသံကွၢ်ပျးဝဲနီၤ သုကနၢ်ဟူဘၣ်လၢကမျၢၢ်သ့ၣ်တဖၣ်န့ၣ် ကတဲဝဲလၢအတတူၢ်လိာ်ဝဲဘၣ်န့ၣ် အါဒၣ်တၢ်တက့ၢ်လီၤ. သနာ်က့ခဲအံၤတခါန့ၣ်မ့ၢ်ဝဲဒၣ် သုးသ့ၣ်တဖၣ်အတၢ်ဆၢတဲာ်ဝဲဒၣ်လၢဟးလံၣ်အီၣ်လီဝဲဒၣ် ကမျၢၢ်မ့ၢ်ဂ့ၤနီၤ လံၣ်အီၣ်လီဝဲဒၣ်ပၣ်တံၣ်သ့ၣ်တဖၣ်မ့ၢ်ဂ့ၤ ဟးပာ်ဖျါဒၣ်တၢ်ကရၢကရိလၢထံအကီၢ်ဂၤသ့ၣ်တဖၣ်မ့ၢ်ဂ့ၤ ဒ်သိးဒီး အဝဲသ့ၣ်ဂဲၤဆၢထၢၣ်လၢကမျၢၢ်အဂီၢ်နီၤ ဒ်သိးဒီးကမျၢၢ်သ့ၣ်တဖၣ်ကဟံးဘၣ်တၢ်ဖး free free အဂီၢ်န့ၣ် ပာ်ဖျါဝဲဒၣ်ဒ်မ့ၢ်နီၤ. အဃိန့ၣ် တလိၣ်ဘၣ်နီၤ တၢ်ပၢၢ်ဆၢတၢ်ဖံးတၢ်မၤဒီး ပကဘၣ်ကျဲးစၢးဒီးမၤသပှၢ်ကတၢၢ်လီၤ. DKBA နီၤ BGF သ့ၣ်တဖၣ်မ့ၢ်တ့ၢ်ပှၤသ့ၣ်တဖၣ်လၢ အမၤတ့ၢ်တၢ်လၢပယီၤသုးအဂီၢ် အနံၣ်ယံာ်အလါထၢလံ ကအိၣ်ဖှီၣ်အိၣ်ယာ်ဒုးမၤတကဲဘၣ်. အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ အဖှီၣ်နီၤ တုၤလၢအီၣ်ဘၣ်တၢ်ဝံၣ်ဘျီဒုန့ၣ် ကဘၣ်က့ၤအီၣ်မ့ၤလၢညၣ်အုၣ်ထံနီၤ ကဘၣ်က့ၤအိၣ်တူၢ်ဆါသးနီၤ အီၣ်ဘၣ်တကွံဒုၣ်ဖိန့ၣ် မၤဝဲတကဲလၢၤဘၣ်နီၤ. ပှၤလၢတၢ်ဖီခိၣ်သ့ၣ်တဖၣ်န့ၣ် အတၢ်သ့ၣ်တဖၣ် ဒ်သိးတအီၣ်ဘၣ်တကွံဒုၣ်လၢတဂ့ၤအဂီၢ်ဒီးကျဲးစၢးမၤဝဲဒၣ်သပှၢ်ကတၢၢ်လီၤ. ပသ့ၣ်ညါစ့ၢ်ကီးလၢ BGF သ့ၣ်တဖၣ်န့ၣ် ဟးပှ့ၤန့ၢ်ဝဲဒၣ် သုးလၢအလီၤဖးသ့ၣ်တဖၣ်လၢကျိၣ်လၢစ့မ့ၢ်နီၤ. ဘၣ်မနုၤလဲၣ် ပမ့ၢ်ကွၢ်လၢ KNU တကပၤန့ၣ် အဝဲဂုာ်ကျဲးစၢးပှ့ၤန့ၢ်ဝဲဒၣ်နီၤ ပှ့ၤဒီးအီၣ်ဝဲဟ့ၣ်ဝဲကါဖိတၢ်ဖိတၢ်ကလုာ်ကလုာ်သ့ၣ်တဖၣ်လၢ ပှၤကလူၤပိာ်ထွဲဝဲသ့ၣ်အခံမ့ၢ်နီၤ. သနာ်က့အီၤမၤဝဲထဲန့ၣ် မၤဝဲတန့ၢ်ဘၣ် မၤဝဲတန့ၢ်အဃိ ကျဲးစၢးမၤက့ၤဝဲဒၣ်လၢသုးလၢအလီၤဖးသ့ၣ်တဖၣ်နီၤ ဟးပှ့ၤဝဲလၢကျိၣ်လၢစ့နီၤ ဒ်သိးကပာ်ထွဲဝဲသ့ၣ် အဂီၢ်န့ၣ်လီၤမ့ၢ်နီၤ. သနာ်က့အီၤဒုးညီလီၤမ့ၢ်နီၤ ဘၣ်မနုၤလဲၣ် ပှၤသ့ၣ်ဆှၢန့ၢ်အီၤဒုန့ၣ် မ့ၢ်ပှၤသ့ၣ်တဖၣ်လၢထံရူၢ်ကီၢ်သဲးတအိၣ်ဘၣ် ပှၤမ့ၢ်ကိးဒီးလဲၣ်နီၤ ပယီၤမ့ၢ်မၤ ဖဲလၢတၢ်ပဒုး တၢ်ခးစးထီၣ်အဆၢကတီၢ်နာ်က့ ပထံၣ်လၢ DKBA သ့ၣ်တဖၣ်လဲၤဝဲလီၤမ့ၢ် လၢပယီၤ ဘၣ်မၤဝဲဒၣ်တၢ်ပၢၢ်ဆၢမုၢ်နံၤမ့ၢ်ဂ့ၤနီၤ မၤတၢ်သဘျ့မုၢ်နံၤမ့ၢ်ဂ့ၤန့ၣ် လဲၤတုၤဝဲလီၤအဃိန့ၣ် အဝဲသ့ၣ်ကိးဝဲဒၣ်တခါအံၤ တမ့ၢ်တၢ်ကီလၢအဝဲသ့ၣ်အဂီၢ်ဘၣ်န့ၣ် ထံၣ်ကၠိဝဲဒၣ်တြၢၢ်ကလာ်မ့ၢ်နီၤ. နာ်က့ခီၣ်ခါတပတီၢ်န့ၣ် စံယံၤဝဲဒၣ် KNU KNLA သ့ၣ်တဖၣ်လၢကလူၤပိာ်ထွဲအခံ သနာ်က့လူၤပိာ်ထွဲတန့ၢ်ဘၣ်. ဘၣ်မနုၤလဲၣ်န့ၣ် KNU ဒီး ဝဲဒၣ် KNLA သ့ၣ်တဖၣ်န့ၣ် ပဂဲၤဆၢလၢကမျၢၢ်သ့ၣ်တဖၣ်အဂီၢ်နီၤ ကမျၢၢ်သ့ၣ်တဖၣ် သုတထံၣ်ဘၣ်တၢ်ကီတၢ်ခဲတဂ့ၤအဂီၢ်ဒီး ပပှၤကလုာ်ဟီၣ်ကဝီၤသ့ၣ်တဖၣ်သုတစုလၢ ပယီၤသုးမီၤစိရိၤ လီၤဆူသုးမီၤစိရိၤအစုပူၤတဂ့ၤအဂီၢ်ဒီး ပကျဲးစၢးမၤဝဲဒၣ်လၢအဂ့ၤကတၢၢ်မ့ၢ်နီၤ. အဃိန့ၣ်နီၤ ပမ့ၢ်တဲန့ၣ်ထီလၢ history လၢ ကညီဖိကဒဲကဒဲနီၤ တၢ်မၤသံမၤဂီၤလိာ်သး တစိၤလၢညါတစိၤနီၤ တုၤခဲအံၤ ဟဲက့ၤတုၤလၢလၢခံတစိၤညါမ့ၢ်နီၤ. နာ်က့န့ၣ် အဝဲသ့ၣ်အဒိဟဲပာ်ဖျါသးလၢပတဒုးအသးဘၣ်. သနာ်က့လၢဒုၣ်ဒါသ့ၣ်တဖၣ်ကဟံးဝဲဒၣ်ဟီၣ်ကဝီၤတၢ်ဒိၣ်စိအဂီၢ်ဒီးအဝဲသ့ၣ်မၤဝဲ ဒီးပျံၤဘၣ်ဝဲဒၣ် ပယီၤသ့ၣ်တဖၣ်နီၤ သးဝဲဒၣ်လၢအစုဝါယဲၢ်ကျိၤချ့သ့ၣ်တဖၣ်ကဟးဂီၤဝဲအဃိန့ၣ် လူၤလၢယီဝဲဒၣ်ပယီၤန့ၣ်နီၤ. တၢ်လၢပှၤကညီဖိတကလုာ်တနီၤမ့ၢ်နီၤ လၢအဝဲသ့ၣ် မ့မ့ၢ်လၢပှၤထံဂၤကီၢ်ဂၤနီၤ ပှၤခိၣ်ဝါ ပှၤလၢအမဲာ်ဖံးတကထြၢနီၤ သ့ၣ်တဖၣ်န့ၣ် မ့ၢ်ဟဲလၢအဝဲသ့ၣ်အိၣ်န့ၣ် အဝဲသ့ၣ်ဂုာ်ကျဲးစၢး မၤစၢၤဝဲသပှၢ်လီၤနီၤ. ဒ်သိးဒီးပှၤတဲဝဲပူတပူန့ၣ် ပှၤလၢ ဘၣ်ဆၢကတီၢ်ဘၣ်န့ၣ် ဘၣ်က့ၤအီၣ်မ့ၤလၢမူဖံးမဲာ်ဟံၣ်မ့ၢ်နီၤ. အခါခါမ့ၢ်န့ၢ်န့ၣ် ဟးဒုးအီၣ်ဝဲညီနီၤ ဟးလူၤမၤလၢအဲၣ်သး လၢပှၤမဲာ်ညါသ့မးနီၤ. မ့မ့ၢ်တုၤလၢ အကစၢ်ဟံၣ်ဃီဒုန့ၣ် တဒုးအီၣ်ဝဲတၢ်နီတမံၤဘၣ်နီၤ. မ့ၢ်ဟးအီၣ်ဘၣ်လီၤညါန့ၣ် အသူၣ်ခုသးခုလီၤနီၤ. အဝဲဒၣ်ခဲန့ၣ် သုးလၢလီၤဖးသ့ၣ်တဖၣ်န့ၣ် အတၢ်အိၣ်မူန့ၣ် ဖျါဝဲဒ်န့ၣ် ဒီးပထံၣ်ဝဲဒၣ်စ့ၢ်ကီးမ့ၢ်နီၤ. နာ်က့န့ၣ် ပထံၣ်ဘၣ်စ့ၢ်ကီးလၢဟးတဲမုာ်တဲခုၣ်ဝဲဒၣ်နီၤ ထံဖိကီၢ်ဖိ လၢတသ့ၣ်ညါတၢ်သ့ၣ်တဖၣ်အနၢ်သ့ၣ်တဖၣ်အိၣ်ဝဲ လၢကကွၢ်ထွဲဝဲသ့ၣ်တဖၣ်န့ၣ် ဂုာ်ကျဲးစၢးမၤဝဲနီၤ. အဃိန့ၣ် တၢ်အိၣ်ဖှိၣ်ပယီၤဖိဒီး အပျံၤတၢ်လီၤမ့ၢ်နီၤ. ပှၤဒုးအီၣ်နာ်က့ဘၣ်အီၣ် ပှၤတဒုးအီၣ်နာ်က့ဘၣ်အိၣ် ပှၤမ့ၢ်တုၤလၢန့ၣ်ဘၣ်လဲၤလဲၤန့ၣ် ပှၤမ့ၢ်တုၤလၢဘၣ်လဲၤလဲၤလီၤ. ခီဖျိလၢမ့ၢ်ဝဲဒၣ်ကမျၢၢ်အဃိမ့ၢ်နီၤ. အဃိန့ၣ် ပကဲသိးပတဲမုၢ်ကီၢ်သိးန့ၣ် မ့ၢ်လၢသုးက့ယဲၢ်တကပၤမ့ၢ်နီၤ လၢ DKBA BGF သ့ၣ်တဖၣ် ပာ်ဖှိၣ်မၤသကိးတၢ် ပာ်ဖှိၣ်မၤသကိးတၢ် ဒီးဒုးသကိးတၢ်လၢပယီၤသ့ၣ်တဖၣ်နီၤ လၢကဟဲက့ၤထီၣ်ဟံးက့ၤဝဲဒၣ် ဟီၣ်ကဝီၤလၢသုးက့ယဲၢ်တကပၤန့ၣ် ပထံၣ်ဝဲဒၣ်လၢတၢ်ကစီၣ်ပူၤအတၢ်ပာ်ဖျါအပူၤန့ၣ်လီၤ. တနံၤအံၤတၢ်ကစီၣ်ဒုးကအိၣ်ဝဲဒၣ်ပှဲၤလီၤ. တၢ်ဘျုးဖးဒိၣ်.